ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် တဘျီကဒီး ဒီပုၢ်ဝဲၢ်တဂီၤညါအံၤ တၢ်ကစီၣ်သၢခါတခါ ယဟံးန့ၢ်ဝဲဒၣ်လၢ ข่าวสดออนไลน์ ကွဲးလီၤဝဲတၢ်ကစီၣ်ခိၣ်တီတဲဝဲ เปิดภาพกลุ่มต่อต้านรัฐบาลเมียนมา ส่งโดรนหลักหมื่นถล่มฮอทหารพม่า มูลค่าหลายร้อยล้าน အဝဲန့ၣ် တၢ်ကစီၣ်အခိၣ်တီ တၢ်ဂ့ၢ်တၢ်ကျိၤတခါအံၤန့ၣ် လၢပယီၤတၢ်ကစီၣ် ဖီၣ်လီၤဝဲဒၣ် 100% ဒီး video clip စ့ၢ်ကီး လၢ အဝဲ helicopter တဘ့ၣ်ဘၣ်တၢ်ခးဟးဂီၤကွံာ်အတၢ် အဃိသတးဒီးန့ၣ်ဒီး အဝဲ ข่าวสด ကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤ တဲဝဲပှၤလၢအထီဒါပယီၤသုး သူဝဲဒၣ် drone ခးဟးဂီၤဝဲဒၣ်ပယီၤ ကဘီယူၤ helicopter တဘ့ၣ်အပှ့ၤ အကကွဲၢ်တဘျုးကယၤညါတဲဝဲ, မ့မ့ၢ် drone န့ၣ်ဒုး တဘ့ၣ်န့ၣ် ကဘၣ်ဖဲတကလးထဲထဲန့ၣ်လီၤ တဲဝဲဒၣ်. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 24 6 2026 ဖဲမုၢ်ဂီၤ 8 နၣ်ရံၣ် 45 ပနံးန့ၣ်လီၤ. ယဆိကမိၣ်ပှၤလၢအကွၢ်တၢ်ကစီၣ်သ့ၣ်တဖၣ်န့ၣ်ဒုး သုကထံၣ်ဘၣ်လံ ယဲဒၣ်န့ၣ်ဒီး ယထံၣ်လၢအဝဲ video clip လၢပှၤဆှၢန့ၢ်ယၤအိၣ်က့ၤ တၢ်မ့ၢ်တၢ်ဂီၤအဂ့ၢ်ကျိၤဒီး ဘၣ်တၢ်ကွဲးဃာ်ဝဲဒၣ်တအါလၢက့ၢ်ဆီဘၣ်. ဒီးတၢ်တဂီၤညါအံၤလၢ ข่าวสด ဃီကွဲးလီၤဝဲဒၣ်အဂ့ၢ်ကျိၤ ယကွၢ်ဘၣ်ဂ့ၢ်ဘၣ်ကျိၤမုၢ်နီၤနၤ, အဃိန့ၣ်ဒီး ယကတဲပၠးဂုၤကွၢ်တံၤဖိသကိးဖိသ့ၣ်တဖၣ် ကွဲးလီၤဝဲဒၣ်ဟံးကါအံၤ တဲဝဲဒၣ် ပှၤစိာ်တၢ်စုကဝဲၤတဖု ကိးဝဲဒၣ်အမံၤလၢ MGY မကွ့ မတၤဒ်လဲၣ်သ့ၣ်ညါဘၣ်နီၤ ယဖးတဘၣ်ဘၣ်. အဃိသတးဒီးန့ၣ်ဒီး အဝဲမ့ၢ်ဝဲဒၣ်ပှၤထီဒါပယီၤသုးအိၣ်ဝဲဒၣ်လၢမကွ့ အဝဲသူဝဲဒၣ် drone တကလုာ် ယူၤစုးထံးဝဲဒၣ် ပယီၤအကဘီယူၤ helicopter တဘ့ၣ်ဟးဂီၤဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တဲဝဲပှၤလၢ အနၢ်ပၢၢ်ဘၣ်ဃးဒီး drone တဒူၣ်နီၤ အဝဲပာ်ဖျါထီၣ်ဝဲဒၣ်ကကါအံၤ အဝဲပဲာ်ထံနီၤဖးဝဲဒၣ်မ့ၢ်နီၤ ကွၢ်ဝဲဒၣ် video တခါန့ၣ် ဝံၤဘျီန့ၣ်ဒီး အဝဲတဲပၠးဝဲဒၣ်ကကါအံၤ တဲဝဲဒၣ်ပှၤလၢအသူ drone န့ၣ် အဝဲသူဝဲဒၣ် ကိးဝဲဒၣ် air mode နီၤ လၢ အမျိုးအစား ကိးဝဲဒၣ်လၢ air mode အမျိုးအစား ယဲယနၢ်တပၢၢ်ဘၣ် တၢ်တခါန့ၣ် အဝဲ control ဝဲဒၣ်အ drone တဘ့ၣ်န့ၣ် ဒီးတဲဝဲဒၣ် control ဝဲဒၣ်သ့သ့ဘၣ်ဘၣ် လၢကလံၤဆူၣ်အဆၢကတီၢ်ခါနီၤ ဝံၤဘျီန့ၣ် တဲဝဲဒၣ်လၢ ขณะที่หน้าจอควบคุมไม่ปรากฏข้อมูลช่องสัญญาณสื่อสาร လၢအဝဲဒၣ် အတၢ် control အမဲာ်သၣ်န့ၣ်ဒီး တပာ်ဖျါဝဲဒၣ် အဝဲသူဝဲဒၣ်ကလံၤ နီၣ်ဂံၢ်နီၣ်ဒွးမတၤဒ်လဲၣ်ဒုး တကွဲးဖျါဝဲဒၣ်ဘၣ်တဲဝဲ. အဃိသတးဒီးန့ၣ် ဘၣ်တၢ်တယာ်ဝဲဒၣ်လၢတဲဝဲ drone တဘ့ၣ်န့ၣ် ကဘၣ်တၢ် control ဝဲဒၣ် ကိးဝဲဒၣ်လၢ fiber optic အမျိုးအစား တမ့ၢ်လၢ ပှၤသူဒ်သိးဒီးမုၢ်ဆ့ၣ်မုၢ်ဂီၤဘၣ်. အဃိန့ၣ် တဲဝဲဒၣ်ခီဖျိလၢသူဝဲဒၣ်လၢ fiber optic န့ၣ်ဒီး optic ဝံသးစူၤ န့ၣ်ဒီး တဲဝဲဒၣ်လၢ ပကတဲတ့ၢ်မးလၢအဝဲ ကလဲၣ် တၢ်ပီးတၢ်လီလၢအမၤတံာ်တာ်ဝဲဒၣ် drone အတၢ်စံၣ်ထီၣ်စံၣ်လီၤန့ၣ် မၤတံာ်တာ်ဝဲဒၣ်တသ့ဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်ကကါအံၤနီၤ တဲဝဲပမ့ၢ်ဘၣ်ကွၢ်လၢ တၢ်အိၣ်သးလၢ camera ပူၤမ့ၢ် လၢ drone အတၢ်ယူၤန့ၣ်ဒုး မ့ၢ်ဝဲဒၣ် တၢ်လီၢ်တတီၤ တဲဝဲဒၣ် drone န့ၣ် ကယူၤဝဲဒၣ်လၢတၢ်လီၢ်ထီန့ၣ် ကအိၣ်ဝဲဒၣ် အမ့ၢ် 200 ခီပညီယူၤဝဲဒၣ်လၢတၢ်ဖီခိၣ်န့ၣ် အမ့ၢ် 200 ဝံၤဘျီန့ၣ် တဲဝဲဒၣ်လၢ တၢ်ကစီၣ်န့ၣ် ကွဲးဝဲဒၣ် ระยะเวลาในการปฏิบัติการ အဝဲဒၣ်အတၢ်ဟူးတၢ်ဂဲၤတဘျီညါအံၤန့ၣ် သူဝဲဒၣ် တၢ်ဆၢကတီၢ် 2 မနံၤဒီး 22 စဲးကး ခီပညီမ့မ့ၢ်လၢအစဲးကးဃီန့ၣ်ဒီး 142 စဲးကး ဒီးအ drone န့ၣ် အယူၤချ့ဝဲဒၣ် 1 စဲးကးန့ၣ် 15 မ့ၣ် အဝဲန့ၣ်ယူၤချ့ဝဲဒၣ်ကကန့ၣ် ဒီးတဲဝဲဒၣ်လၢ drone အယူၤထီၣ်အလီၢ် ဒီးကဘီယူၤပတုာ်အလီၢ်န့ၣ် တယာ်ဝဲဒၣ်ကကၠီၤကၠိဝဲဒၣ် 2 ကံလိ ဘျဲၣ်တစဲးဖိ 2 ကံလိဘျဲၣ်တစဲးဖိ ဝံၤဘျီန့ၣ် တဲဝဲဒၣ်လၢတၢ်ဂ့ၢ်တၢ်ကျိၤလၢအကဲထီၣ်သးန့ၣ်ဒီး ပထံၣ်ဘၣ်လၢ drone ဝဲန့ၣ် တဲဝဲဒၣ်တမ့ၢ် drone လၢအလုၢ်ဒိၣ်ပှ့ၤဒိၣ်ဘၣ် ကိးဝဲဒၣ် drone FPV အလုၢ်အပှ့ၤန့ၣ် ကဘၣ်ဝဲဒၣ် 305 မၢလီၤ. မ့မ့ၢ်လၢကဘီယူၤလၢအဟးဂီၤကွံာ်တဘ့ၣ်န့ၣ်ဒုး မ့ၢ်ဝဲဒၣ် MI 17 အလုၢ်အပှ့ၤန့ၣ် အကကွဲၢ်တဘျုးကယၤညါ တဲဝဲဒၣ်လၢဒုးထံၣ်ပဝဲဒၣ်သ့ၣ်တဖၣ် လၢခါခါအံၤန့ၣ် တၢ်စးထီၣ်သူဝဲဒၣ် drone လၢအပှ့ၤဘၣ်သ့ၣ်တဖၣ် လၢတၢ်ဒုးတၢ်ယၤအပူၤ ဒီးမၤဟးဂီၤဝဲဒၣ် ပကတဲဒ်လဲၣ် ပဒိၣ်အကဘီယူၤလၢအိၣ်ဒီးအလုၢ်အပှ့ၤသ့ၣ်တဖၣ်သ့စ့ၢ်ကီးဝဲဒၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ် တဲဝဲဒၣ်လၢ ทั้งนี้ยังไม่มีการยืนยันอย่างเป็นทางการจากกองทัพเมียนมา เกี่ยวกับความเสียหายที่เกิดขึ้นจากการโจมตีดังกล่าว တဲဝဲဒၣ်လၢပယီၤသုးတကပၤန့ၣ်ဒုး အဝံသးစူၤအကတၢၢ်ကွဲးဝဲဒၣ်တမီၣ်န့ၣ်က့ၤလီၤ. တဲဝဲဒၣ်လၢပယီၤသုးတကပၤန့ၣ်ဒုး တပာ်ဖျါဝဲဒၣ်တၢ်နီတမံၤဒံးဘၣ် လၢတၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤတဘျီအံၤ ကဲထီၣ်အသး လီၤလၢဒ်လဲၣ်အလုၢ်အပှ့ၤထဲလဲၣ် တပာ်ဖျါဝဲဒၣ်တၢ်နီတမံၤဒံးဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒီးအဝဲန့ၣ်ဒုးပှၤလၢအနၢ်ပၢၢ်ဘၣ်ဃးဒီး drone အဂ့ၢ်အကျိၤမး အဝဲဟဲထီၣ်ပဲာ်ထံနီၤဖးဝဲဒၣ် မ့မ့ၢ်နၤယၤပှၤဒုးပကွၢ်ဒီး အဝဲ ပကွၢ်ဒီးဒ်သိးဒီးတၢ်ဂီၤမူန့ၣ်လီၤ. ပတနၢ်ပၢၢ်အဒိၣ်အယိာ်ဘၣ်. ဘၣ်ဆၣ်နာ်က့ဒီးပှၤသ့ၣ်တဖၣ်န့ၣ် အသုဝဲကွၢ်ဃီၤဝဲဒၣ်ဘျီန့ၣ်ဒီး ပဲာ်ထံနီၤဖးဝဲဒၣ် အပတီၢ်တုၤလၢ drone န့ၣ် အယူၤထီၣ်ထဲလဲၣ် အချ့ထဲလဲၣ် ဃူတၢ်ဆၢကတီၢ်ဆံးအါလဲၣ် တၢ်ဒ့ၣ်စၢၤအိၣ်ဆံးအါလဲၣ် တဲဖျါဝဲဘၣ်လၢကၠီ ကဘၣ် 2 ကံလိဘျဲၣ်တစဲးဖိ drone ယူၤထီၣ်တၢ်လီၢ်ဘျီလဲၤယူၤစုထံးဝဲဒၣ် အဝဲ helicopter တဘ့ၣ်န့ၣ် ဒီးသူဝဲဒၣ်တၢ်ဆၢကတီၢ်န့ၣ် 2 မံးနံးဒီး 22 စဲးကး အဝဲန့ၣ်ကွဲးဃာ်ဝဲဒၣ်လၢကၠီန့ၣ်လီၤ. ဒီးပှၤလၢအဟူးဂဲၤတဘျီညါအံၤ MGY ကဲဝဲဒၣ် PDF တဖုလၢအဟူးဂဲၤဝဲဒၣ်လၢမကွ့န့ၣ်လီၤ. မ့မ့ၢ်လၢပယီၤသုး အသံအဘၣ်ဒိဘၣ်ထံးခီန့ၣ်ဒုးတကွဲးဝဲဒၣ်ဘၣ်နၤ, ဘၣ်ယၤသံတဘျုးဂၤက့ၤ, တၢ်မဲာ်တၢ်ခီလၢ ข่าวสด ဃီဝဲ တကွဲးဖျါဝဲဒၣ်ဘၣ်န့ၣ်လီၤ. ဒီးတဲဝဲ drone န့ၣ် အလုၢ်အပှ့ၤကအိၣ်ဒၣ် ဖဲ 35,000 လီၤ. ခီပညီကဘၣ်တမၢလၢ dollar လီၤ. အဝဲန့ၣ်ဒီး လၢယိၤအတၢ်ကစီၣ် ပာ်ဖျါဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်လီၤ. ဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.